ပှၤဖိသၣ်ဟးမၤညါ, ဟးမၤညါလၢထံကျိ, ခီလၢကစိယဲခါအံၤ, ကစိယဲတခါအံၤသရၣ်မုၣ်, သုတဟဲဘ့အီၤ, သရၣ်မုၣ်, သုတဟဲဘ့အီၤကစိယဲခါအံၤ, အတဘဲ, မ့ၢ်ဧါ, အတဘဲပှၤကွၢ်လဲၤလၢယကကွၢ်နီၤ, အန့ၣ်ပတၢ်ဟဲမ့ၢ်ဒၣ်နီၢ်ဖဲဖံစ့မွဲၡံနီၤ, န့ၣ်, ယဒိ video, အဘၣ်ကွၢ်, ဒီးဃးကယီကယီညဲထံကလီၤလူမးန့ၣ် ပကတီၢ်ဘၣ်, အတဲဒၣ်တၢ်မဲာ်ဆှးနီၤ အန့ၣ်တဲမ့ၢ်ယကွၢ်လံကွၢ် ကလဲၤ ယဲဒၣ်နလဲၤဘ့ၣ်အထံလူၤသးဖျိဂၤဘၣ်ဒိၣ်ရၢဘၣ်န့ၣ်လဲၣ်, ဂၤဘ့ၣ်အထံလူၤသးဖျိလဲၣ် ပှၤတဂၤဒ်ယဲစဲး, ဝဲဒၣ်, ညၣ်အူထံနီၤ, ညၣ်အူထံ, ထံလူၤသး, ထံလူၤသးဖျိဒီးထံလူၤသးစီဒီးဖိသံၣ်ဒီး, ဖိသံၣ်ဒီး, ဘဲမ့ၢ်ဘဲ, ဒီး, သ့ၣ်ခးဖီပနွဲၣ်သး, အီၣ်ဆီဒံးအကၠီဒံး, ညၣ်ဖိကၠီဒံး အိၣ်ထဲလၢကၠီလၢ အယၤတ့မးဝဲတန့ၢ်ဘၣ်, အပၢ်ဖိ ယတဲတၢ်ဖိ, ယတဲတၢ်ဖိကလ့ ဖဲလဲၣ်တဂၤန့ၣ်, သရၣ်မုၣ်အဲၣ်ဒံနၤ, ပၢ်ယွၤ ပဟဲအိၣ်သကိးဒီးမုၢ်ဂၤတဂၤန့ၣ်လီၤ. ဒီးပဘူၣ်သကိးဘါသကိးတၢ်ဝံၤ, ဒီးအဝဲသ့ၣ်တဖၣ်တူၢ်လိာ်ဝဲလၢမုၢ်မနၤဆၢကတီၢ်ဒံးဘၣ် ကတဲာ်ကတီၤန့ၢ်ဝဲစ့ၢ်ကီးတၢ်အီၣ်တၢ်အီသ့ၣ်တဖၣ်လၢပှဲၤန့ၣ်လီၤ. ပသးပၢ်ယွၤ ပအီၣ်သကိးဒီးပမံၤဘၣ် တက့ၢ်. ပၢ်ယွၤဆိၣ်ဂ့ၤစ့ၢ်ကီး ပှၤလၢအကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်န့ၣ် လၢခိၣ်နၢ်ဆၢနၢ်လၢပအီၣ်သကိးဒီးပၢ်ဧၢ, အၤမ့ၣ်. မ့ၢ် မ့ၢ် မ့ၢ်, တ့စုဟီ တ့စု, လဲၤလဲၤ လဲၤယကဒိးန့ၢ်နၤ, လဲၤ, လဲၤလဲၤအီၣ်ဆိယကဒိးန့ၢ်နၤ, မၤပှၤတဂၤ ပှၤတဂၤနဘၣ်ဒုးအီၣ်ဆိအသးန့ၣ် သုးခိၣ်ဂၤ, သရၣ်မုၣ်, နတၢ်ဒီး နခီနကိၢ်ဧါ, နခီနကိၢ်နၤ, ယ့, အဝဲန့ၣ်တၢ်ကခီလၢအကိၢ်လၢအံၤန့ၣ်, ကိၢ်တဂၤဖိလၢအဝဲတဂၤတၢ်တလၢ, ကဲ, ကမရၤမ့ၢ်ထမင်းစား မ့ၢ်အလဲၤရပါပြီကွယ်, ကရမၤ, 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 မတၤမးလၢတဟဲဒံးဘၣ်. အီၣ်လဲၤမစၢ်, အဝဲန့ၣ် နီၢ်ဖဲပံစ့ အမဲာ်သၣ်, ကွၢ်လၢ်ဝဲဒၣ်အဖုကျဲ, အဖုတဟဲဒံးဘၣ်, အဖုတဟဲဒံးဧၢ, ဖုဖုအါန့ၣ်တဟဲဒံးဧၢနီၤ, အယဲကအီၣ်မ့ၤန့ၣ် ဒိလီၤတၢ်ဂီၤဒံး, အဖံဒဲဆၢထၢၣ်မုၢ်ကိၣ်, အဖံဒဲလဲၤဒိတၢ်ဂီၤ, ဆၢထၢၣ် အလဲၤဒိတၢ်ဂီၤခံနီၤ, ဆၢထၢၣ် အဖံဒဲ, ကဲကွၢ်ဘ့ၣ်, သရၣ်မုၣ်အီၣ်မ့ၤ အယဲပယါလိာ်တဲ တၢ်တဂၤလၢညိထီၣ်အခံဘိကျူဘ့ဘ့ဘျီ, သရၣ်မုၣ်ဘျုး, ကဲ အီၣ်ကၢအီၣ်ကၢ ဘ့ဘ့, စ့ နၢမူဒိၣ်အ့ၣ်ရောက်နေပါတယ်, နၢမူခါတဘ့ၣ်တလၢ နၢမူ နၢမူ, နၢမူအတူၢ်, နကွၢ်ယၤဖီ, တၢ်ပျုၤ, ဖဲပံစ့ဟ့ၣ်မ့ၢ်, အပတု အပတု, ကဲ ပဲမၠါ အဖံဒဲး ပဲမၠါ, ပဲမၠါမး, သ့ၣ်စးဖီမ့ၢ် ထဲနဖၢနဝဲဘၣ်နတၢ်ပှဲၤလိာ်, ကဲအီၤ, ကဟဲမး ကဟဲမး အဝဲကဟဲမး က့ၤလူၤဆ့, ဘၣ်တီဟါ, ဝဲန့ၣ်စပွဲ, သုတထံၣ်ဘုစပွဲဝဲနီတဘျီဘၣ်နီၤ, အန့ၣ်သရၣ်မုၣ်ဆၢအိၣ်လၢ ဒီမံကွၢ်န့ၣ် တထံၣ်ဘုစပွဲဝဲနီတဘျီဘၣ်နီၤ, စပွဲဝဲန့ၣ် မဟီက့ၤန့ၣ်စပွဲ အိၣ်လၢကစၢၢ်ခိၣ်တနီၤလၢ က့ၤဂၤတနီၤ, ကူကူ လဲၤဂဲၤလိာ်ကွၢ်ဒ့ဖိ, ဟဲစနိ, လဲၤဂဲၤလိာ်ကွၢ်ဒ့ဖိမး. ဟဲကွၢ်ဒ့ဒ့အမိၢ်အမံၤဝဲဒၣ်, မ့ၢ်စနိခိၣ်ဒ့ဒ့လၢ လၢန့ၣ် ယတဲနၤန့ၣ်တဂၤ, နဲလၢကီၢ်န့ၣ် ကူကူလဲၤဂဲၤလိာ်ကွၢ်ဒ့ဒ့, နအိၣ်ဖှါဖုနၤ, အဖုအလၢယံၤပတဲအဖုအတဟဲအီၤဒံးအီၤနီၤ, အဖုအလူၤထံဟါမးနီၤ, လဲၤမဲာ်ဆါ, အီၣ်လၢအီၣ်လၢသုအီၤ, တလိၣ်တၢ်ကညီၤဘၣ်, ဘၣ်ယခိၣ်သးခံဘၣ် ယထံၣ်ကကတန့ၢ်လၢၤ, မ့ၢ်တၢ်ကပှ့ၤပဲဘၣ်, အဒီးတဲဖိဒီး နနၤဘ့ၣ်, နကလီၤတဲ တန့ၢ်သးဒီးသရၣ်မုၣ်ယဲဒၣ်အီၣ်ဝံၤဒီး မ့ၢ်ကမံခ့လၢကၠိ, မ့ၢ်လၢမံခ့ဝဲန့ၣ် ကလဲၤကိးကါလၢကၠိကိးဒီး ပှၤဒီဒုးကဘၣ်မံခ့လၢကၠိလိၤ ဒီးမ့ၢ်န့ၣ်ဟးကီဘၣ်နီၤစဒီး အဖုဟဲလံန့ၣ်, အဖုဟဲ, အဖုဟဲ, အက့ၤစံးထီၣ်ဝဲတဘျီဃီန့ၣ်, အဖုဟဲဝဲက့ၤဃ့စံးထီၣ်ဝဲ, ဘၣ်အဖုကဒံဒုးလၢအန့ၣ်ခါမူသးန့ၣ်, အကိးနကွၢ်န့ၣ်, အဖုဟဲစံးက့ၤဃ့ထီၣ်ဝဲဒၣ်န့ၣ်, အဖုဟဲလံန့ၣ် မၤချံ, အဖုဟဲလံ မၤချံ ကဲ, မင်းသားလာပါပြီတော့, ရှင်မင်းသားလည်းလာပါပြီတော့, အနောက်ကကလေးကဘယ်သူလဲဟ့, နဟဲကိးမတၤအဖိမတၤလံာ်လဲၣ်လီၤခံတဂၤလဲၣ်. ကိးဖုထီၣ်လီၤ. ကိးမး, န့ၣ်လၢကိးဖု, န့ၣ်လၢကိးဖု. ဟဲတံၤမၤဝဲဒၣ် Batman တဂၤ ကကနနန့ၣ်, စံးတဖျၢၣ်ဟူးအီၤ, ကလုာ်မ့ၢ်အူမးကပိာ်ဟူးဒံး. ဒီဖိဒိၣ်ဖါတံၢ်ခံဂၤန့ၣ်, ဒီဖိဒိၣ်ဖါ, ဒီဖိလံၤခံဂၤန့ၣ်, ဟီၣ်ခိၣ်ဟူးဂၤနၤ ယအိၣ်ဟီၣ်ခိၣ်လိၤလီၤ, ယအိၣ်လၢစ့ၣ်ဖီကွီၢ်န့ၣ် ယစံၣ်လီၤလၢဟီၣ်ခိၣ်လိၤ. ယဲလီၤဂာ်ဒီး ပင်လယ်ဓားပြ မ့ၢ်ဝဲဒီး ပင်လယ်ဓားပြ အိၣ်ဒၣ်လံ, မ့ၢ်ဒီဖိကွီၢ်ကိးသးဒ်ဆိ, အခဲပိာ်လၢဟီၣ်ခိၣ်လိၤဂာ်ဒီး ပင်လယ်ဓားပြ လီၤ. နမုၣ်ပာ်ဟံးဆံးစါလဲၣ်, နမုၣ်တညါန့ၣ်ပာ်, နမုၣ်လၢမ့ၢ်အီၣ်တၢ်ဒီးတစံးလီၤဘၣ်ဒ်အိၣ်, နမ့ၢ်ဝဲတၢ်မနီၤ, ကသူအီၤ အဟီတၢ်ဘၣ်ကသူဒီး သရၣ်မုၣ်ထဲနုာ်ကသူအီၤ, အကွၢ်ဒီး ဘၣ်မၤဆဲမး မၤဆဲ အိၣ်တ့ၢ်ဒ်သရၣ် တၢ်အိၣ်ဖှိၣ်သရၣ် အဃိတၢ်အိၣ်ဖှိၣ်သရၣ်န့ၣ်, တၢ်အိၣ်ဖှိၣ်သရၣ်ဘၣ်အီၣ်မ့ၤဒ်, အအိၣ်ဖှိၣ်သရၣ်. အိၣ်လၢန့ၣ်, တၢ်က့ၤလၢသရၣ်အီၤကံၡ်နၤ, တၢ်က့ၤလူၤထံဧါ, တၢ်က့ၤလူၤထံနၤ, နဟးဒီးဖိသၣ်ဒူ ပှၤတဒူလူၤနၤထံဧါ. အီၣ်မ့ၤဒီးနမံကိတၢ်အံၤဝဲ, အီၣ်မ့ၤဒီးနမံကိတၢ်အံၤဝဲ, တၢ်ကိၢ်အံၤဘၣ်ဆူနမံကိတၢ်အံၤ. တၢ်ကိၢ်နီၢ်တၢ်သိၣ်ဒ်ပျုၢ်က့ၤပျုၢ်က့ၤ. အမုၢ် ပန်းသီး, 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 ပန်းသီး. ဟံးတဘျဲၣ်လၢမၤဃူၣ်, ဟါ, မ့ၢ်ဘၣ်န့ၣ်လၢဖျီၣ်. နၢ်ပၢၢ်စဲး, ပှၤန့ၣ် ပကပာ်ပတုာ်ပတၢ်ဂီၤမူဖဲလီၤနီၤ. ဘၣ်လီၢ်ခံန့ၣ် နမ့ၢ်အီၣ်တၢ်ဒိးတၢ်လၣ်ဖံးဒံးယၤနီၤ. ဖံးလီၤယၤလၢတၢ်ဒိးတၢ်လၣ်လီၤ. ညၣ်ဖိမ့ၢ်တပာ်န့ၣ်တလိၤ. အမါတနၢ်ဟူလၢၤဘၣ် က့ၤကွၢ်တကဲအဂီၢ်. နဟါနကနဲ, မ့ၢ်အီၣ်တၢ်ဒိးတၢ်လၣ်ကိးသးဒ်, အ့လိာ်, တဟါန့ၣ်ခံကၢ်ခံဂၤမး, ပှၤကဃ့ၢ်ဆူတၢ်မၤနၢၤဖီတၢၣ်ခံဂၤ, တမ့ၢ်ဘၣ်ဟဲနီၢ်ကၠၢ်နီၤ, ဟဲနီၢ်ကၠၢ်ဘၣ်ကသူလဲၣ်ယၤ, ကွၢ်လံ, ကသူလဲၣ်, ဆီဒံၣ်ညါဖိဒ်နီၤ, ဦးစားပေးအပျဲၢ်လီၤ, ခီအကိလီၤ, ပူၤစံနၤ, သရၣ်မုၣ်နမ့ၢ်ဟဲပှဲၤထီၣ်နီၤ. ယဲယမ့ၢ်အီၣ်မ့ၤဒံး ကိးမံၤကိးမံၤကနၤ, တနွံဒံး ယဟဲပူၤဖးထီၣ်မးတစဲး. ပှၤမုၢ်ကနၤဒိၣ်ဒီး ဆံးဆံး, မတၤ, ဖိဆံး, ဒီးဆံးဆံးဖိ, ဆံးဖိနထီၣ်ပှဲၤထီၣ်လီၤ, လွံၢ်ထီၣ်, သၢထီၣ်လံ, နဖျဲးမးဒီး ပကပျးန့ၢ်သုနီၤ, အန့ၣ် ပအီၣ်တၢ်ထဲလၢသပှၢ်ဝါလီၤ, ဟဲတဲဒ်မၤကဲဒ်တဲခဲဘၣ် ဟဲသုကတၢ်ဃီနၢမး, ပှၤထံလုၢ်သးမုာ်နီၤ, ပအီၣ်မ့ၤန့ၣ် ပအီၣ်ဒီးထံလုၢ်သးအဖျိ ထံလုၢ်သးအစီဘၣ်ဒီးထိၣ်ဒ့ၣ်ဒံးန့ၣ် ပှၤယၤဘုဝဲဒၣ်ထိၣ်ဒ့ၣ် ထိၣ်ဒ့ၣ်ဒံးဘၣ်ဒီး ပနၢၤသးလၢအဝဲဒၣ်ထူၣ်လီၤ, မ့ၢ်ထဲထီထူၣ်လီၤ မ့ၢ်တအဲၣ်ဒိးအီထီထံလဲၣ်, ပှၤမ့ၢ်အဲၣ်ဒိးအီထီထံန့ၣ်သု, မ့ၢ်တုၤလၢလါ December န့ၣ် သုဟဲက့ၤအီထီထံန့ၣ်, ထီထံန့ၣ်အိၣ်လါ December ဘၣ်, ခဲအိၣ်ဒံးဧါ, အဝဲၢ်လံတမ့ၢ်, အညါဟံၣ်န့ၣ်မူမၤအီဒံးဧါ, န့ၣ်သဘာဝန့ၣ် အဝဲ, အနအီန့ၣ်နီၤ, ကီးလၢ ယဟးတၢ်အိၣ်ဒံးလီၤ, လဲၣ်, ယဟးတၢ်အိၣ်ဒံးဒီး တနံၣ်ခံနံၣ်လီၤ ဟဲက့ၤကွၢ် ပှၤဒဲးအါထီၣ်ပသ့ၣ်နီၤ, ကစၢၢ်ခိၣ်တဖျါဘၣ်, တၢ်ကစၢၢ်ဖျါလၢနမ့ၢ်ထုးဘူးအီၤမးဖျါန့ၣ် အအံၤ, တဒၢဖျၢၣ်ခိၣ်, အိၣ်ထဲထီထူၣ်လီၤ, အညါတဂၤလၢဘှီထီၣ်ဟံၣ်လံ, ပှၤဟဲက့ၤဘှီထီၣ်ပှၤဟံၣ်လၢစံာ်ပျီပူၤ, တၢ်ဂီၤတၢ်ချံဒိၣ်မး ဘၣ်ဆ့ၣ်နီၤစဲး, ထးခိၣ်ဂီၤန့ၣ်လီၤ, မ့ၢ်စံးလၢမဲာ်သးဟဲလဲၤလီၤတစဲး, နီၢ်မ့ၢ်ဘၣ်မ့ၢ်နစံးဆၢတၢ်, ပှၤလၢအတၢ်အဲၣ်တီမ့ၢ်အဲၣ်အါတဂၤန့ၣ် အဝဲဟဲဘီၣ်ထီၣ်, အတၢ်အဲၣ်တီတအိၣ်, ဝဲဝဲကၢ်ဒီးပဃ့လီၤဃ့လီၤ, အတၢ်အဲၣ်တီတအိၣ်ဘၣ်မး, မ့ၢ် တအိၣ်ဘၣ်, မ်ကိအသၢကွဲခဲအံၤခဲအံၤ အတၢ်အဲၣ်တီအိၣ်လီၤနၤန့ၣ်, No, single is the best. ဘၣ်ခိၣ်သ့ခဲသ့, ယကအီၣ်လီၤဒီး တုၤလၢယကိးဃံတဘိခီမ့ၢ်ဟါမၢ်ဝဲဘၣ်, မ့ၢ်နမိၢ်ဖီၣ်ဆၢတၢ်ဟဲဖိတခီလဲၣ်, မ့ၢ်ကပလၢမ့ၢ်လၢဒဲဖိတဖျၢၣ်န့ၣ်အပူၤနီၤ, အယၤအီၣ်မူၤသးအါ, အီၣ်မူၤသးအါဘၣ်န့ၣ် နဟဲဖးဘၣ်တၢ်အိၣ်သးမၤသးဒ်လဲၣ်တဲတဘီ ဟဲဖးဘၣ်ဖျၢၣ်ကိးအူနီၤ သရၣ်မုၣ်မုၢ်ဆံး ခဲညီနုၢ်န့ၣ် ကတိၤလၢမူကၠိနီၤ, တိၤလၢမူကၠိ ကထီဒါမူကၠိတၢ်မၤလၢ လၢတၢ်အိၣ်အချၢ, နကွၢ်, ပဟးန့ၣ် ပဘၣ်ယိၣ်လၢပှၤကလူးပှၤထံဘၣ် ပဟဲကျဲလၢစံာ်ပျီဘၣ်နီၤ, ကဲတၢ်သရၣ်အိၣ်လၢပၢ်ခိၣ်တဂၤန့ၣ် အကွဲအီၣ်ပှၤလၢ ပှၤန့ၣ်မ့ၢ်စံးကွၢ်လံ, ကလဲယကကြောင်, ကြက်ဥပမိုးကြော်, ပကလဲၤအီၣ်ပအီၣ်မ့ၢ်ခဲလီၤ, ပအီၣ်မ့ၢ်လၢယဲၢ်ဘၣ် မ့ၢ်တကဲဘၣ် ပကဟဲက့ၤစိာ်နီၤ, မ့ၢ်ကီးယလဲၤအံၤအီၤလၢတဂၤတဲသးတက့ၢ် က့ကပၤ, ကွၢ်လၢန့ၣ် ကွၢ်လၢန့ၣ် ယကပျဲန့ၣ်တ့, မိၢ်ဒံၣ်, မိၢ်ဒံၣ် မိၢ်ဒံၣ် နဟးယံၤရၣ်လဲၣ်, ဟါ, မိၢ်ဒံၣ်, မိၢ်ဒံၣ် နဟးယံၤဘၣ်, တၢ်ကစီၣ်ဝဲဒၣ်, တၢ်ကစီၣ်ဝဲ, တၢ်တဘၣ်မၢအီၤယၤတဂ့ၤ နကွၢ်လၢ, မတၤဒုးကူၣ်တၢ်ဘၣ်မံၤဝဲလီၤဂာ်လၢစကဲဧါ, တတၢ်ဘၣ် တတၢ်, တတၢ်, ကွၢ်လၢအမဲာ်ဘၣ်န့ၣ် လီၤပျံၤလီၤဖုး, လံဒီး, နဘီထီၣ်ဆံးချ့ရၣ်လီၤ, ဟါ, တအိၣ်လၢဒဲဝဲဒံးဒိၣ်ဃာ်န့ၣ်တထံၣ်ဒံး, ဟါ ပှၤမ့ၢ်ဝဲထံၣ်န့ၣ် ပကယူၢ်ထီၣ်ဖိလၢတၢ်ဖးခိၣ်, ယကးအီၤဖဲန့ၣ် နခိၣ်ဂၤတၢ်ပျံၤဧါ, လၢန့ၣ်လွံၢ်ဂၤန့ၣ် အလဲၤဝဲဒူတၢ်, မ့ၢ်စ့ၢ်, တၢ်န့ၣ်လွံၢ်ဂၤန့ၣ် အဒူသ့လီၤ, ဒီးပလုၢ်ထံဝံၤလံ, အိၣ်ကစၢ်ခိၣ်အလုၢ်လီၤထံခံတၢ်တဘျီ, ဒီးတၢ်ဂိၤမး တၢ်ကိၢ်ခါလၢတၢ်ဂိၤ, ဟဲကတုၤဖဲဘျီဒီး, ပအိၣ်လၢ, ပအိၣ်လၢန့ၣ်ခါ တခီသးဖိသးဖိဒံးလီၤဒီး ဖိတိဒီး, ပတဘၣ်တိၢ်, ဟဲက့ၤဖဲဘျီဒီး မဲာ်ဘံၣ်ဃ့ထီၣ် ဆဲးလီၤသးဆူမး, တခီသးနီၤ နခါယံာ်ခွဲသံမ့ၢ်မးဆံဆူ, ဆံဆူ, ခီသးခီသးလၢ,